Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, သမူသကိးမိၢ်ပၢ်သရၣ်သမါတၢ်လီၢ်ကိးပူၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel လၢလါမ့ၤ 14 သီ, မၤဒံမၤဒါလါမ့ၤ 14 သီဒီးလံ, တၢ်ဆၢကတီၢ်လဲၤသးချ့မးနီၤ, 2025 ဒီးတၢ်ကစီၣ်တၢတဘိ, ဘၣ်သ့ၣ်ယကတဲတၢ်ကစီၣ်သၢဘိနီၤ, တၢ်ကစီၣ် update သး တၢ်ဆီတလဲလၢ Middle East န့ၣ် အိၣ်ဝဲဒၣ်တဘျုးခါညါ သမူသကိးသ့ၣ်နီၤ, လၢပကတဲတ့ၢ်မးလၢ Donald Trump တၢ်ပၢတၢ်ဆှၢအဖီလာ်န့ၣ် အဝဲမၤတၢ်သ့ၣ်တဖၣ်န့ၣ်ဒီး လီၤကမၢကမၣ်ဒိၣ်မး. တဘိညါအံၤဒီးယကတဲဝဲဒၣ်ဘၣ်ဃးလၢ Syria နီၤ, ပသ့ၣ်ညါလီၤ Syria ဒီးအမဲရကၤဒုးတဘၣ်လိာ်သး ဘၣ်ဆၣ်သနာ်က့ Syria ဒီးအမဲရကၤဖီၣ်လီၤစုလံ, ဒီး Donald Trump လဲၤ shake hand ဒီး အဝဲဒၣ်ပှၤအၢပှၤသီလံနီၤ, တၢ်လၢတၢ်ဂ့ၢ်တၢ်ကျိၤကဲလၢန့ၣ် ပကတဲအသးဟဲကအု, ဒီးဘၣ်တၢ်ဝံၤဖးဖးတၢ်ညါ ဘၣ်ဆၣ်သနာ်က့ဒီး Donald Trump မၤတၢ်မၤန့ၣ်လီၤ. ဒီးဖဲဖဲယကဒုးကနၣ်ဝဲဒၣ် ခီပညီ တၢ်ကလုၢ်တစဲးဖိနီၤ ဘၣ်ဃးလၢ Trump တဲတၢ်မနုၤတဲမနုၤ တဲတၢ်ဒုးတဲတၢ်ဒီဒူၣ် ဘၣ်ဆၣ်န့ၣ် ပကဒုးကနၣ်လိာ်သးတစဲးဖိလီၤမးနီၤ ဖဲဖဲအံၤ Tensions, but hopefully succeed in stabilizing the country and keeping peace. That's what we want to see in Syria. They've had their share of travesty, war, killing, many years. That's why my administration has already taken the first steps toward restoring normal relations between the United States and Syria for the first time in more than a decade. Okay. ပမ့ၢ်ဘၣ်တဲဒုး အဝဲဒၣ်တနံၤညါအံၤဒုး ကဲဝဲဒၣ်မုၢ်နံၤတနံၤလၢ တၢ်ကစီၣ်ပာ်ဖျါန့ၢ်ပှၤ ပှၤ Syria ထံဖိကီၢ်ဖိသ့ၣ်တဖၣ်တနီၤလီၤ, တမ့ၢ်ကိးဂၤဘၣ်, ဘၣ်မနုၤဃိလဲၣ် အဝဲ အအိၣ်တဘျုးဖုဒ်သိးပတဲန့ၣ် လၢ Syria ကီၢ်ပူၤန့ၣ် ပှၤဖီၣ်တၢ်စုတၢ်ဝဲၤ ပှၤ territories န့ၣ် အိၣ်ဝဲဒၣ် အဝဲ တဘျုးဖုညါမးနီၤ. ဖဲအံၤန့ၣ် ယက သုဘၣ်ယတၢ်ဂီၤမူစဲးခီဒီး အိၣ်လၢသုတန့ၢ်လၢၤဒီး Okay, အဝဲအံၤန့ၣ် နကထံၣ်ဝဲဒၣ်တၢ်ဂီၤပူၤနီၤ, အံၤန့ၣ် လၢအအိၣ်ဒီးခါပီၤဆူၣ်ဂၤ မဲာ်သၣ်တပီၢ်ဖျါဘၣ်. ပကတဲတ့ၢ်မးလၢ Syria leader မးနီၤ, Syria အကီၢ်ခိၣ်ခဲတဂၤအံၤန့ၣ် ပှၤကိးဝဲဒၣ်အမံၤလၢ Ahmad al-Sharaa, တၢ်ဂီၤမ့ၢ်ဖျါရှဲဒိၣ်စဲးဖိ, ဖျါထီၣ်တဘျီဒီး Ahmad al-Sharaa နီၤ, ခဲယကဒုးန့ၢ်တၢ်ဂီၤစဲးဖိ, တၢ်ဂ့ၢ်န့ၣ်မၤသးကဲအံၤနီၤ. အိၣ်ဖဲလဲၣ်ဖဲလဲၣ်, Okay, ကဲ Trump န့ၣ်နီၤ, ခဲခဲန့ၣ် ပတုာ် sanction ဝဲဒၣ် Syria လံ, Syria ဘၣ်တၢ် sanction အီၤ ဘၣ်တၢ် ban အီၤ နံၣ် 10 20 ညါနီၤ လၢအမဲရကၤန့ၣ် ခီဖျိသးလၢ ပဒိၣ်ပပှၢ်လၢညါ စးထီၣ်သးလၢ Bashar al-Assad အပၢ် လၢအကိးဝဲဒၣ် Arar al-Assad သ့ၣ်တဖၣ်န့ၣ်န့ၣ် ပၢတၢ်န့ၣ်န့ၣ် dictator မးနီၤ, တၢ်ကၠူကၠူခီၣ်တကး တၢ်ပၢန့ၢ်ဆူၣ်မၤန့ၢ်ဆူၣ်ထံဖိကီၢ်ဖိကမျၢၢ် တၢ်ခွဲးတၢ်ယာ်တအိၣ် သ့ၣ်တဖၣ်န့ၣ် အဖီခိၣ်န့ၣ်ဒီး ဘၣ်တၢ် ban အီၤ ဘၣ်တၢ် sanction အီၤန့ၣ် ခဲခဲအံၤန့ၣ် lift ဝဲဒၣ်လံန့ၣ်လီၤ. ဒီးဒ်အံၤဖီခိၣ်န့ၣ် ဆိကမိၣ် Netanyahu ဘၣ်သးမုာ်ဧါ, ဘၣ်သးမုာ်ဘၣ်. ပတဲသးကအုနီၤ, အဃိန့ၣ် ခဲန့ၣ် Trump န့ၣ် တဲဝဲဒၣ် ပတဲမးလၢ praise him နီၤ, ခဲခဲန့ၣ် က့ၤဖီၣ်လီၤစု ကဒါဒီး Syria လံနီၤ, Syria လၢပဒိၣ်ခဲတဖု ဒီး Syria ကီၢ်ခိၣ်ခဲတဂၤ လၢပကိးဝဲဒၣ်အမံၤလၢ Ahmad al-Sharaa န့ၣ်လီၤ. Ahmad al-Sharaa န့ၣ်လီၤ. ဒီးဖဲ Netanyahu တဲဝဲဒၣ်မ့ၢ်လဲၣ်, ဃ့ဝဲဒၣ်အမဲရကၤန့ၣ်လၢ သုတ lift ဝဲဒၣ်တဂ့ၤမးနီၤ, စံးတၢ်န့ၣ် သုတပတုာ် sanction ဝဲဒၣ်တဂ့ၤ. ခီပညီကဘၣ် sanction ဒံးဝဲဒၣ် Syria နီၤ, ခီပညီ မၤကြီတဂ့ၤ မၤပတုာ်နၢ်ကၠိတဂ့ၤနီၤ, ဘၣ်ဆၣ်သနာ်က့ everything for money လီၤ. တၢ်ခဲလၢာ်န့ၣ် လိၣ်စ့လီၤမးနီၤ. ပှၤလၢအစ့အိၣ်န့ၣ် မၤတၢ်သ့လီၤ, မုၢ်မဆါတနံၤညါအံၤန့ၣ် အဃိတၢ်ခဲလၢာ်န့ၣ် အဝဲဒၣ် Saudi နီၤ, Saudi Arabia, Qatar ဒီး UAE န့ၣ် သ့ၣ်ညါဝဲဒၣ် Donald Trump န့ၣ် ယဘၣ်ဒ်ဒီးလၢဖဲလဲၣ်တကွဲးလဲၣ်နီၤ. တၢ်ခဲလၢာ်န့ၣ် ဒ်ဒီးန့ၣ် လိၣ်ဝဲဒၣ်လၢစ့န့ၣ်လီၤ. အဃိသတးဒီးလၢ စ့အစိအကမီၤ စ့အသဟီၣ်အဃိန့ၣ် ခဲခဲန့ၣ် Donald Trump လဲၤ shake hand ဝဲဒၣ်ဒီး ပှၤတဂၤအံၤန့ၣ်လီၤ. ဒီးပကတဲနၤဟဲကအုနီၤ. အဃိသတးန့ၣ်ဒီး Netanyahu ဒုးဘၣ်ဒိလံ, အံၣ်စရ့လးဒုးဘၣ်ဒိလံ. စံးတၢ်န့ၣ်ဒီး တၢ်ဟူးတၢ်ဂဲၤသ့ၣ်တဖၣ်လၢအဖျါထီၣ်ဝဲဒၣ်လၢ Donald Trump လဲၤဝဲဒၣ်လၢ Middle East ခဲခဲအံၤန့ၣ်နီၤ ဖဲဂ့ၤဝဲဒၣ် အဝဲဒၣ်အံၣ်စရ့လး, စံးတၢ်န့ၣ်ဒီး အံၣ်စရ့လးန့ၣ် တကဲဝဲဒၣ်ပှၤအရ့ဒိၣ်လၢအမဲရကၤအဂီၢ်ဘၣ်, တမ့ၢ်ဘၣ်ရ့ဒိၣ်, ဘၣ်ဆၣ်တရ့ဒိၣ်ဒဲးအမဲရကၤဘၣ်, လၢညါန့ၣ် ခဲလၢာ်န့ၣ် everything for အံၣ်စရ့လး, ဘၣ်ဆၣ်န့ၣ်ခဲန့ၣ် တမ့ၢ် everything for အံၣ်စရ့လးဘၣ်နီၤ. ထံကီၢ်ဒိၣ်န့ၢ်အံၣ်စရ့လး, ထံကီၢ်စ့အိၣ်န့ၢ်အံၣ်စရ့လး, အ business ဂ့ၤန့ၢ်အံၣ်စရ့လးနီၤ. သ့ၣ်တဖၣ်န့ၣ် Donald Trump ကွၢ်ကၠိဝဲဖျါအဃိန့ၣ် ကဘၣ် reset, ကဘၣ် reset တၢ်ခဲလၢာ်အိၣ်ဒီးတၢ်ပညိၣ်ဖးဒိၣ်ညါ Donald Trump မၤဝဲဒၣ်မးနီၤ. တၢ်ခဲလၢာ်ခဲဆ့လၢမုၢ်ကျိၤဝဲၤကွာ် စံးဘှါယ့ ထံရူၢ်ကီၢ်သဲး တၢ်ဟူးတၢ်ဂဲၤခဲလၢာ်န့ၣ်ဒီး မၤဝဲဒၣ်လၢ reset ဝဲဒၣ်လၢ Middle East ခဲန့ၣ် conflict သ့ၣ်တဖၣ်န့ၣ် ကလီၤကယၤဝဲဒၣ်အဂီၢ်န့ၣ် မၤဝဲဒၣ်န့ၣ်လီၤ. ဒီးမၤဝဲဒၣ်ဒ်အံၤဒီးခဲခဲန့ၣ် တၢ်ကဲထီၣ်လိၣ်ထီၣ်အသီတခါလၢ Syria န့ၣ် အမုၢ်ဟဲကပီၤထီၣ် အလါဟဲကပီၤထီၣ် ထံဖိကီၢ်ဖိကမျၢၢ်သးခုညါ ဖဲလၢနၢ်ဟူဝဲဒၣ် Donald Trump ကညးလီၤဝဲဒၣ် ပတုာ် sanction ဝဲဒၣ် Syria သ့ၣ်တဖၣ်န့ၣ်အဖီခိၣ်န့ၣ်ဒီး ပမ့ၢ်တဲလၢတၢ်ပတုာ် sanction နၤလံဘျီဒုန့ၣ် မုၢ်ကျိၤဝဲၤကွာ်ကအိးထီၣ်က့ၤနီၤ, တၢ်မၤစၢၤန့ၣ်ကလဲၤတုၤလၢနကီၢ်ပူၤ, ဘျီန့ၣ် အဝဲဒၣ် ပှၤကလဲၤမၤ business လၢနကီၢ်ပူၤ နကလဲၤမၤ business လၢပှၤကီၢ်ပူၤန့ၣ်လံမ့ၢ်နီၤ, bank သ့ၣ် က့သ့ၣ် energy သ့ၣ် ကယဲၢ်မ့ၢ်တၢ်ခဲလၢာ်ခဲဆ့န့ၣ် မုၢ်ကပီၤလါကပီၤထီၣ်ဝဲဒၣ်လံ တဒ်သိးလၢတၢ်ခံးတၢ်နၤဒ်သိးလၢညါ အန့ၣ် 20 တီၢ်ပူၤလၢဘၣ်တၢ်ပၢဆူၣ်ပၢစိးလၢပဒိၣ်လၢညါတဖုန့ၣ်လၢၤဘၣ်. ပဒိၣ်ခဲတဖုအံၤဒုးဆီတလဲမ့ၢ်နီၤ, အဝဲ transform အသးလၢပှၤအၢကဲထီၣ်ပှၤဂ့ၤဖီခိၣ်န့ၣ်ဒီး ဘၣ်တၢ်ဃ့န့ၢ်အီၤလၢ Saudi န့ၣ်လီၤ. အဃိသတးန့ၣ် Syria ထံဖိကီၢ်ဖိသ့ၣ်တဖၣ် တနီၤတမ့ၢ်ကိးဂၤဘၣ် လၢအဝဲအိၣ်ဒံးဝဲဒၣ်တၢ်ခံးတၢ်နၤအကျါသ့ၣ်တဖၣ်န့ၣ် တထံၣ်ဃုာ်ဝဲဒၣ်ဒီး မုၢ်တၢ်ကပီၤသ့ၣ်တဖၣ်အံၤဘၣ်. ဒီးဖဲဖဲန့ၣ် စံးဘျုးစံးဖှိၣ်ဝဲဒၣ် President Trump ဒီးအဝဲဒၣ် Mohammed bin Salman MBS လၢကဲဝဲဒၣ်ကစီၤပၤဖိခွါလၢပၢဝဲဒၣ် Saudi Arabia ခဲခဲအံၤန့ၣ် လၢအဝဲတၢ်ရဲၣ်တၢ်ကျဲၤကဲထီၣ်လိၣ်ထီၣ်ဝဲဒၣ်တခါန့ၣ်လီၤ. စံးဒၣ်န့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢအမုာ်ဒိၣ်မး, ဒီးမ့ၢ်ဝဲဒၣ်တၢ်ဆီတလဲဖးဒိၣ်လၢနံၣ် 20 တီၢ်ပူၤ Syria ဒီးအမဲရကၤတကွၢ်လီၤဘဲဘၣ်. Syria ဘၣ်တၢ် sanction အီၤလၢ Europe ကီၢ်မုၢ်နုာ် လၢခီဖျိသးလၢအဝဲတဲထံကီၢ်တဘ့ၣ်လၢမၤဝဲဒၣ်တၢ်ကမၣ်ဒိၣ်ဒိၣ်မုၢ်မုၢ် မၤသံထံဖိကီၢ်ဖိ ပၢန့ၢ်ဆူၣ်ထံဖိကီၢ်ဖိမ့ၢ်ဧါ ဒ်သိးပတဲန့ၣ် အဖီခိၣ်န့ၣ်ဒီးခဲခဲန့ၣ် အမုၢ်ကပီၤလါကပီၤထီၣ်န့ၣ်လီၤ. ဒီး Donald Trump မၤဝဲဒၣ်ဒ်အံၤန့ၣ် မတၤမၢအီၤလဲၣ် Saudi Arabia နီၤ. ဒီးပတဲန့ၣ် Donald Trump န့ၢ်ဘၣ်ဝဲဒၣ် investment အစှၤကတၢၢ်န့ၣ် အကကွဲၢ် 6 ကလီၢ်ဘျဲၣ်, 6 ကလီၢ်ဒီး 6 ကလး, 6 ကလီၢ်ဒီး 4 ကလးနီၤ မဟါကအု, ပတဲဝဲဒၣ်န့ၣ် လၢ sign ဝဲဒၣ် investment ဒီး Saudi လဲၤလဲၤတုၤဝဲဒၣ် Saudi မဟါကအုန့ၣ်မ့ၢ်နီၤ. ဒီးအဝဲ မ့ၢ်တၢ်သးခုဒိၣ်မးလၢ Donald Trump အဂီၢ်, ဒီး Donald Trump န့ၣ် တိာ်ဝဲဒၣ်လၢအလဲၤဝဲဒၣ်လၢ Middle East တဝီအံၤန့ၣ် ကဘၣ်န့ၢ်ဝဲဒၣ် around န့ၣ် အကကွဲၢ်တကကွဲၢ်, dollar အကကွဲၢ်တကကွဲၢ်, ခဲခဲန့ၣ် အတၢ်န့ၢ်ဝဲဒၣ် dollar အကကွဲၢ် 6 ကလီၢ်, ဖဲဖဲန့ၣ်မ့ၢ်နီၤ, ပတဲသးန့ၣ် 6 ကလီၢ်မ့ၢ် 4 ကလီၢ်လဲၣ် မဟါကအု သးပ့ၤနီၣ်ကဲးနီၤ တိၢ်နီၣ်နီၣ်ဂံၢ်တဘၣ်လၢၤဘၣ်, anyway အတၢ်တပှဲၤဒၣ်တကကွဲၢ်ဒံးဘၣ်, ဘၣ်ဆၣ်သနာ်က့ အတၢ်တိာ်န့ၣ် တိာ်ဝဲဒၣ်လၢကပှဲၤထီၣ်ဝဲတကကွဲၢ်, ဒီးပှၤလၢအလဲၤဝဲဒၣ်ခဲခဲလၢအအိၣ်သ့ၣ်တဖၣ်န့ၣ် သ့ၣ်ညါဝဲတၢ်လၢ Donald Trump န့ၣ် နကဘၣ်ဒ်ဒီးတၢ်ခဲလၢာ်န့ၣ်က့လီၤ. အဃိသတးန့ၣ်ဒီး ဒ်သိး ယဟ့ၣ်နၤတၢ်ဝဲအံၤ မ့ၢ်ဧါ, နအဲၣ်ဒိးလၢယလဲၤ ပှ့ၤစၢၤနတၢ်စုကဝဲၤ မၤစၢၤ business ဒီးနၤ လဲၤမၤသကိးတၢ်ဒီးနၤ, အဖီခိၣ်အံၤန့ၣ် ယတၢ်ဃ့အိၣ်က့ မ့ၢ်ဧါ, ယဟ့ၣ်နၤဝဲအံၤ နဘၣ်ဟ့ၣ်ယၤတၢ်ဝဲအံၤ, ယလီၢ်ကီတၢ်ဝဲအံၤ နလီၢ်ကီတၢ်ဝဲ ယဟ့ၣ်နၤတၢ်ဝဲအံၤ ယလီၢ်ကီတၢ်ဝဲ ယဘၣ်ဟ့ၣ်နၤတၢ်ဝဲအံၤ, ဒီးလၢအကျါန့ၣ် Saudi န့ၣ် ဃ့ဝဲဒၣ်လၢ ဒ်သိးပတဲန့ၣ် အဝဲဒၣ်မၢဝဲဒၣ်အမဲရကၤန့ၣ် ပတုာ် sanction ဝဲဒၣ် Syria ဒီးပတုာ် sanction ဝဲဒၣ်လံန့ၣ်လီၤ. ဒီးအါန့ၢ်အန့ၣ်န့ၣ် ပတုာ် sanction မးတကးဘၣ် နထံၣ်ဝဲဒၣ်တၢ်ခိၣ်ပိာ်ဆူၣ်ခါပိာ်ဆူၣ်လၢပကိးဝဲဒၣ် Ahmad al-Sharaa လၢကဲဝဲဒၣ် Syria ကီၢ်ခိၣ်တဂၤအံၤန့ၣ် ခဲခဲအံၤတဂၤအံၤန့ၣ်မ့ၢ်နီၤ ယၤယံၤလီၤ နာ်က့ အဝဲသ့ၣ်ကဘၣ်မၤတၢ်ဃုထၢ legal လၢလီၢ်ခံတဘျီဒီး ဒီးအဝဲ တဲဝဲဒၣ်လၢ နကဘၣ်လဲၤ ခီပညီ အကွဲမုာ်ဝဲဒၣ် Syria ကီၢ်ခိၣ်ဒီးဟဲဝဲဒၣ်လၢ Saudi တိကီၢ်လိာ်သးဒီး Donald Trump နီၣ်စဲးလိာ်သးတဲသကိးတၢ် ဒီးမၤဝဲဒၣ်တၢ်အၢၣ်လီၤအီလီၤလၢအမဲရကၤန့ၣ် ကဘၣ်ထုး lift ဝဲဒၣ် ထုးထီၣ်ဝဲဒၣ် sanction သ့ၣ်တဖၣ်န့ၣ် ခဲလၢာ်ဒ်သိးပတဲန့ၣ်မ့ၢ်နီၤ. အဃိသတးဒီး Syria မုၢ်ကပီၤလၢကပီၤဒီးကမၤသကိးအီသကိးဆူမဲာ်ညါန့ၣ်လီၤ. အဝဲတန့ၣ်ဒုး ဒ်သိးပတဲန့ၣ်မ့ၢ်နီၤ ပှၤတနီၤနီၤဒုးဘၣ်တၢ်ဝံၤဖးဖးဒၣ် ဒီးတၢ်ဃ့တခါအံၤန့ၣ် မ့ၢ်ဝဲဒၣ် Saudi ဃ့ဝဲဒၣ် ဒီး Donald Trump မၤလၢထီၣ်ပှဲၤထီၣ်ဝဲဒၣ်လၢ ဘၣ်မနုၤလဲၣ် Donald Trump လီၢ်ကီဝဲဒၣ်လၢ စ့သ့ၣ်တဖၣ်န့ၣ် ကဘၣ်လဲၤဘျၢလိာ်သးလၢကီၢ်အမဲရကၤမနုၤမတၤမ့ၢ်ဧါ. ပမ့ၢ်တဲကဲဟီဒုးဒီးလၢထံရူၢ်ကီၢ်သဲးတခီပၤနာ်က့ဒီးအိၣ်ကပီၤထီၣ်သးက့ ဒီးခံမံၤတမံၤန့ၣ် Donald Trump န့ၣ်နီၤ အဂၤတမံၤ အတၢ်ဟူးတၢ်ဂဲၤလၢခဲအံၤန့ၣ် ပတဲဝဲဒၣ်လၢ reset, reform, resort, resolve တၢ်ခဲလၢာ်မၤဘၣ်လီၢ်ဘၣ်စးက့ၤဝဲဒၣ်တၢ်တခါအံၤန့ၣ် တၢ်ပညိၣ်အိၣ်ဝဲဒၣ်လၢဘၣ်ဃးလၢ Abraham Accord မ့ၢ်နီၤ. တၢ်လၢ Abraham Accord န့ၣ် လၢ 2021 တထၢလၢ Donald Trump ပဝဲဒၣ်န့ၣ် မၤဝဲဒၣ်ကဲထီၣ် ဘၣ်ဆၣ်လၢလီၢ်ခံန့ၣ် တၢ်ဒ့ခံဒိၣ်ဃီတဘၣ်လီၤဘၣ်န့ၣ် ဘၣ်မနုၤလဲၣ် တၢ်လၢ Middle East problem သ့ၣ်တဖၣ်န့ၣ် အအိၣ်ဒီးပှၤအါရၤ ပှၤအါရၤသ့ၣ်တဖၣ်န့ၣ် ဘၣ်အိၣ်ဆၢထၢၣ်တၢ်လီၢ်လၢအဘၣ်ယဲ ဒီးပှၤအါရၤန့ၣ် ထီဘိထီဘိန့ၣ် အဝဲသ့ၣ်ဆၢထၢၣ် ဒီသဒၢဝဲဒၣ်ပှၤ Palestine ဖိလီၤ. ခဲအံၤဒီး Palestine ပြဿနာအိၣ်ဒီးအံၣ်စရ့လးမ့ၢ်ဧါ လၢအပူၤကွံာ်န့ၣ် ပကတဲသးခဲကအု ပကဒုးသ့ၣ်နီၣ်ထီၣ်က့ၤသး ဘၣ်ဃးလၢ Abraham Accord တၢ်အၢၣ်လီၤလၢ Donald Trump မၤဝဲဒၣ်လၢ 2020 မၤဃူမၤဖိးဝဲဒၣ် Middle East ဒီး Arab သ့ၣ်တဖၣ်န့ၣ်န့ၣ် တပျၢ် ဘၣ်ဆၣ်လၢခံဒီး ဒ်သိးပတဲန့ၣ် ပြဿနာဟဲက့ၤပၢၢ်ထီၣ်ဒီး ဒီးပကတဲတခါတခါ တၢ်တဂၤအံၤဒိၣ်တၢ်ဂ့ၤမးနီၤ MBS Mohammed bin Salman နီၤ အဝဲဒၣ်ကစီၤပၤဖိခွါလၢပဝဲဒၣ် Saudi Arabia စ့သ့ၣ်တဖၣ်န့ၣ် လီၤဘီလီၤမုၢ်ဒီဒူၣ်ဒီထၢနီၤ. ဒီးဖဲဖဲအံၤန့ၣ် တဲဝဲဒၣ်လၢ Donald Trump န့ၣ် အဂၤတမံၤန့ၣ် အဲၣ်ဒိးဝဲဒၣ်လၢအံၣ်စရ့လးန့ၣ် ကမၤမိၢ်မၤသကိးဒီးပှၤလၢအခိၣ်အဃၢၤ ဘၣ်မနုၤဃိလဲၣ် တၢ်က့ၤကွၢ်က့ၤအံၣ်စရ့လးန့ၣ်ဒၣ် ဒ်သိးပတဲန့ၣ်နီၤ ပှၤအိၣ်ဝးတရံးအီၤန့ၣ် ပှၤတမုာ်ပှၤတယုၢ်ဒီးဘၣ်ဟီ မ့ၢ်အတမုာ်ဒီးပှၤညီဘၣ်ဟီ မ့ၢ်ပှၤတအဲၣ်ဘၣ်ဟီ အတအဲၣ်ပှၤညီဘၣ်သ့ၣ်ညါဘၣ်နီၤ. အဃိသတးန့ၣ်ဒီး အိၣ်ထဲပှၤကဒုးအီၤ ပှၤကခး ပှၤဃုတၢ်အ့ၣ်လိာ်ဒီးအီၤ အဝဲန့ၣ်က့ကဒုးပှၤညီကခးပှၤညီ အဃိသတးန့ၣ်ဒီး တဲဝဲဒၣ်ဒ်အံၤ တၢ်ကစီၣ်ပဲာ်ထံနီၤဖးဝဲဒၣ်လၢ Donald Trump လဲၤတၢ်တဝီညါလၢ Middle East န့ၣ် အတၢ်လိၣ်ဘၣ်မနုၤလဲၣ်နီၤ. တၢ်လိၣ်ဘၣ်သ့ၣ်တဖၣ်န့ၣ်ဒီး လီၤတံၢ်လီၤဆဲး ပတဲတသ့ဘၣ် ဘၣ်ဆၣ်န့ၣ် နကွၢ်လၢအတၢ်ဖံးတၢ်မၤကဲထီၣ်ဝဲတခါခါခါလၢပတဲလိာ်သးဒီး အဝဲန့ၣ်န့ၣ် ကမ့ၢ်ဝဲဒၣ်အတၢ်လိၣ်ဘၣ် ဒီးလၢအကျါတၢ်ဖံးတၢ်မၤတၢ်ဟူးတၢ်ဂဲၤလၢတလဲၤဝဲဒၣ်ဆူ အဝဲဒၣ်အံၣ်စရ့လးဘၣ်န့ၣ် ခီဖျိသးလၢအဝဲက reset ဝဲဒၣ် တၢ်အိၣ်သးတၢ်ဘျးစဲသ့ၣ်တဖၣ်န့ၣ်လၢ Arab ဒီး Middle East အဘၢၣ်စၢၤန့ၣ် ကဘၣ်ပာ်တ့ၢ်သယုၢ်သညိပာ်စၢၤဝဲဒၣ်အံၣ်စရ့လးတကၠိဖိ နမ့ၢ်လဲၤပိာ်ဃုာ်န့ၣ် နတၢ်မၤတကဲထီၣ်ဘၣ် လီၤတံၢ်လံ အဝဲန့ၣ်တခါန့ၣ် အဖီခိၣ်န့ၣ်ဒီး အဲၣ်ဒိးဝဲဒၣ်လၢအံၣ်စရ့လးန့ၣ်ဒီး ကမၤမူမၤသကိးက့ၤဝဲဒၣ်ဒီးအခိၣ်အဃၢၤလၢအ neighbor သ့ၣ်တဖၣ်န့ၣ်န့ၣ် လၢအဝဲဆူမဲာ်ညါနီၤ ကွဲနုာ်ကကွဲနုာ်ဒီးဝဲဒၣ်ကက့ၤမၤမူထီၣ်ဝဲဒၣ် Abraham Accord ဒီးအါဒံအါန့ၣ်န့ၣ် ခဲခဲအံၤန့ၣ် Donald Trump အဲၣ်ဒိးကွဲမုာ်စ့ၢ်ကီးဝဲဒၣ်တၢ်ဂ့ၢ်ခံမံၤလၢခဲခဲအဝဲ မၤကပီၤထီၣ်က့ၤဝဲဒၣ် Syria န့ၣ် တၢတထံၣ်န့ၣ် Syria န့ၣ် ကဘၣ် join ဝဲဒၣ် Abraham Accord မ့ၢ် join ဝဲဒၣ် Abraham Accord န့ၣ် Syria န့ၣ် ကဘၣ်ဖီၣ်လီၤစုဒီး Netanyahu ကဘၣ်ဖီၣ်လီၤစုဒီးအံၣ်စရ့လး နဆိကမိၣ်အံၣ်စရ့လးလီၤကီ အံၣ်စရ့လးလီၤကီတၢ်ကဲန့ၣ်ဘၣ် အံၣ်စရ့လးတဖီၣ်လီၤစုဒီးဒုၣ်ဒါဘၣ် တၢ်လၢဒုၣ်ဒါန့ၣ် အံၣ်စရ့လးန့ၣ် လၢအခိၣ်နူာ်ပူၤန့ၣ် ဒုၣ်ဒါလီၤ တၢ်လၢဒုၣ်ဒါဒုၣ်ဒါလီၤ အဃိသတးန့ၣ်ဒီး အံၣ်စရ့လးန့ၣ် လီၤတံၢ်လံနီၤ ဂ့ၢ်လိာ်ဝဲ Netanyahu န့ၣ် ခဲခဲန့ၣ် Netanyahu န့ၣ် တၢ်ဘၣ်ဖးနးညါနီၤ လၢအကီၢ်ပူၤဒီးအထံကမျၢၢ်ဖိတစဲးအီၤ ဒီးအမၤတၢ်ဒုးအီၤဒီးတဝံၤလၢၤနီတဘျီဘျီ ဒီးခဲခဲဒီး အဝဲဒၣ်အသိၣ်အမှံၤဒီးစးထီၣ် betray အီၤကယီကယီ ဒီးခဲခဲပှၤကမၢအလဲၤဖီၣ်လီၤစုပၠးဒီးအံၣ်စရ့လး sorry ဒီး Syria မ့ၢ်အခဲန့ၣ် Donald Trump တၢ်ရဲၣ်တၢ်ကျဲၤန့ၣ် မ့မ့ၢ်တဲဝဲလၢ Syria ကဘၣ် join ဝဲဒၣ် Abraham Accord ဘျီန့ၣ် အကဘၣ်လဲၤနိးဆဲးလိာ်သးဒီး အံၣ်စရ့လးလီၤ တုၤလၢနနိးလီၤဆဲးလိာ်သးလီၤ နကဲဒီတကိးလီၤ နအ့ၣ်လိာ်သးနခးလိာ်သးသ့လၢၤဘၣ် နဘၣ်ပိာ်လိာ်သး နဘၣ်မၤသကိးအီၣ်သကိး အစံးဘှါယဲၢ်အထံရူၢ်ကီၢ်သဲးအမနုၤအမတၤမ့ၢ်နီၤ ဒီးအဝဲခံခါတခါန့ၣ်နီၤ အဝဲဒၣ်အမဲရကၤ အိးထီၣ်န့ၢ်ဝဲဒၣ် Syria လၢကလဲၤမၤဝဲဒၣ်ဂိာ်မုၢ်ဂိာ်မုၢ်နံၤ စံးဘှါယဲၢ် business သ့ၣ်တဖၣ်န့ၣ်လၢအမဲရကၤကီၢ်ပူၤစ့ၢ်ကီး ဒီးဒ်သိးပတဲန့ၣ်နီၤ ခဲကဲဘျီဒီးတၢ်မၤစၢၤသ့ၣ်တဖၣ်န့ၣ် ပှၤလၢမ့ၢ်အဲၣ်ဒိးလဲၤမၤစၢၤ Syria မၤလၢလၢညါတန့ၢ်ဘၣ်လၢတၢ် sanction အဖီခိၣ်န့ၣ် မတၤမးလဲၤမၤစၢၤတန့ၢ်ဘၣ် ဟီၣ်ခိၣ်ဟူဧါဒီးပှၤလဲၤမၤစၢၤတသ့ဘၣ်နီၤ တၢ်ဆါသတြီၤလီၤဧါဒီးပှၤလဲၤမၤစၢၤတန့ၢ်ဘၣ် ဖဲလၢအအိၣ်ဝဲဒၣ် sanction အဆၢကတီၢ်န့ၣ်မ့ၢ်နီၤ ပှ့ၤတၢ်ဆါတၢ်န့ၢ်နီတဘျီဘၣ် ကျဲပံာ်တၢ်ပံာ်ခဲကဲန့ၣ် ကအိးထီၣ်ဝဲတၢ်ခဲလၢာ်န့ၣ် မ့ၢ်ဝဲဒၣ်တၢ်အသီ ပှၤထံဖိကီၢ်ဖိကမျၢၢ်န့ၣ် သးခုတၢ်မ့ၢ်တဲမးတသ့လၢၤဘၣ်နီၤ အဝဲန့ၣ်တခါ မုၢ်ကီၢ်လၢတဝံၤဒံးဘၣ် အဝဲအံၤန့ၣ်နီၤ အဃိန့ၣ် ပကကွၢ်ဝဲဒၣ်လၢအံၣ်စရ့လးအမိၢ်ခဲကဲန့ၣ် အစံးတပျ့ၤတဒိၣ်ဘၣ် အဃိန့ၣ် အံၣ်စရ့လးတဲဝဲဒၣ်လံနီၤ တလိၣ်ဆၢထၢၣ်လၢအမဲရကၤခီၣ်ဒ့လၢၤဘၣ် ဆၢထၢၣ်တသ့လၢၤဘၣ် ပှၤကမၢပၠးန့ၣ် လဲၤဖီၣ်လိာ်စုဒီး Syria နီၤ ကဖီၣ်လိာ်စု Syria မးတကးဘၣ် မ့ၢ်တဲလၢ Abraham Accord န့ၣ် ကဘၣ်ဝဲဒၣ်ကီၢ်တဘ့ၣ်ဘ့ၣ်ညါ ဒီးခဲကဲပကတဲလိာ်သးနီၤ အဝဲအံၤ ဂ့ၤကလံၢ်ပၢ်ကဝံၤ Syria ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဘၣ်မနုၤဃိလဲၣ် တၢ်ကီၢ်ခိၣ်ခံတဂၤဒီးဂုာ်ကျဲးစၢးဝဲဒၣ်လၢကဟဲက့ၤမၤမူထီၣ်ဝဲဒၣ် Syria ကီၢ်တဘ့ၣ်အံၤ တမ့ၢ်ဝဲဒၣ်ဒ်သိးလၢ dictator communist လၢညါလၢၤဘၣ် ကမၤဝဲဒၣ်ဒ်သိးကလုာ်ဒူၣ်ဖိ တဂၤကၢ်တၢ်ခွဲးတၢ်ယာ် ပိာ်မုၣ်တၢ်ခွဲးတၢ်ယာ် တဂၤကၢ်တၢ်ဘူၣ်တၢ်ဘါနီၤ အိၣ် free မ့ၢ် democracy ဘံၣ်ဝဲဒီးတမ့ၢ်ဘၣ် ထံကီၢ်တရၢဒီးကဲ democracy ကီၢ်ဒိၣ်မး အဝဲန့ၣ်တခါန့ၣ် သနာ်က့ဒီးအဝဲကပာ်ကဲဝဲဒၣ်ဘၣ်ဃးလၢ humanitarian human being နီၤ ပှၤကလုာ်ဒူၣ်သ့ၣ်တဖၣ်န့ၣ်မ့ၢ် တၢ်အိၣ်မူအိၣ်ဂဲၤ တၢ်ဆဲးတၢ်လၤ တၢ်စူၢ်တၢ်နာ်သ့ၣ်တဖၣ်န့ၣ်ဒီး ကအိးထီၣ်ဝဲတမၤဝဲဒၣ်လၢ တၢ်ဖီၣ်န့ၢ်ဆူၣ်မၤန့ၢ်ဆူၣ်လၢၤဘၣ်မ့ၢ်နီၤ အန့ၣ်တခါ ဒီးဖဲဖဲအံၤန့ၣ် ယသးတဲမ့ၢ်လဲၣ် ယကတဲလၢ Gaza ဟီန့ၣ် ယကတဲလၢလီၢ်ခံစဲးဖိနီၤ ခဲခဲန့ၣ် ယကတဲဝဲဒၣ်ဖဲဖဲအံၤ သမူသကိးသ့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် ပကက့ၤကွၢ်ကဒါဝဲဒၣ် background တစဲးဖိလီၤနီၤ ပမ့ၢ်ကွၢ်ယံၤန့ၣ် ဖးထီၣ်တၢ်တရၢအံၤန့ၣ် ပတဲလၢညါတဘျီန့ၣ် အဲၣ်ဒိး repeat လၢအသီသီဘျီလၢၤဘၣ်မ့ၢ်နီၤ ကဲဖဲဖဲန့ၣ်နီၤ 1979 တဘျီန့ၣ် ဖဲန့ၣ်ခါန့ၣ် ကဲဝဲဒၣ်ကီၢ်ခိၣ် Bill Clinton နီၤ ကီၢ်ခိၣ် Bill Clinton ကီၢ်ခိၣ် Bill Clinton ပဝဲဒၣ်အစိၤန့ၣ် အထံၣ်လိာ်သးတဘျီ Geneva လၢအဝဲဒၣ် Switzerland အဝ့ၢ်ခိၣ်ဖဲဖဲန့ၣ် တိကီၢ်လိာ်သးဒီး Bashar al-Assad အပၢ် ဖဲန့ၣ်ခါန့ၣ် Bashar al-Assad အပၢ် Bashar al-Assad အပၢ်ကမ့ၢ်အမံၤလၢလဲၣ် Bashar al-Assad ဂၤန့ၣ် အပၢ်န့ၣ် ကိးမံၤတဘၣ်လၢၤဘၣ် အီ Ari al-Assad နီၤ Ari al-Assad လၢအဝဲ Bashar al-Assad အပၢ်န့ၣ် တၢ်တဂၤ Bashar al-Assad မ့ၢ်နီၤ အပၢ်အစိၤန့ၣ် ပၢတၢ်ဖဲန့ၣ် လဲၤထံၣ်လိာ်သးဒီး Bill Clinton တဘျီ လၢအဝဲဒၣ် Switzerland ဝ့ၢ်ခိၣ် Geneva ဖဲန့ၣ် ဖဲန့ၣ်ဆၢကတီၢ်န့ၣ် အဝဲ တမၤ အဝဲဒၣ်အမဲရကၤတ sanction ဝဲဒၣ် Syria ဒံးဘၣ် ဒီးလၢလီၢ်ခံခီဖျိသးလၢ အဝဲဒၣ် Bashar al-Assad အပၢ် ပဒိၣ်လၢအလီၤပှီၤမဟါတဂၤန့ၣ်မ့ၢ်နီၤ Syria ပဒိၣ်လီၤပှီၤပကိးလၢ Ari al-Assad တဂၤန့ၣ်န့ၣ် ပၢဆူၣ်ပၢကၠီပၢတၢ်လၢ မၤဘၣ်ဒိထံဖိကီၢ်ဖိမၤသံမၤဝီတၢ်ဘျီဒီး စးထီၣ်ဖဲန့ၣ်ဘျီဒီး အမဲရကၤကွၢ်ဝဲစံးတပျ့ၤဒံးဘၣ် ဘျီဒီးန့ၣ် အမဲရကၤစးထီၣ် sanction အီၤ တဆီတဆီတဆီဆီ ဘျီဒီး တုၤလၢလီၤဒီးလၢအဖိကၠိ 15 နံၣ် မ့မ့ၢ်တၢ်အနံၣ် 20 15 နံၣ် 20 Syria ကီၢ်ထံဖိကီၢ်ဖိကမျၢၢ်ဘၣ်တၢ်ပၢဆူၣ်ပၢစိးမၤဆူၣ်မၤစိးအီၤ လၢအဝဲဒၣ် Bashar al-Assad အပၢ်စိၤဒီးအကစၢ်စိၤန့ၣ် ဆၢကတီၢ်ဖဲန့ၣ် ဒီတကတီၢ်န့ၣ်ဒီး ဘၣ်တၢ် sanction အီၤလၢ အမဲရကၤ ဒ်သိးပတဲန့ၣ်နီၤ တခါဝံၤတခါ တခါဝဲတၢ်စုတၢ်ကဝဲၤနာ်က့န့ၣ် ပှ့ၤဆါတန့ၢ်လၢၤဘၣ်နီၤ စံးဘှါယဲန့ၣ်န့ၣ်လၢပၢၢ်တုၤလၢတၢ်မၤစၢၤဒီးပှၤလဲၤမၤစၢၤန့ၢ်လၢၤဘၣ်နီၤ ဟီၣ်ခိၣ်ဟူးဂၤဒီးဘၣ်အိၣ်ဖဲန့ၣ် အဝဲဒၣ်ထံဒိၣ်လီၤဒီးဘၣ်အိၣ်ဖဲန့ၣ် ကလံၤမုၢ်လီၤဒီးဘၣ်အိၣ်ဖဲန့ၣ် မၤတဂၤမးတၢ်မၤစၢၤဒီးတၢ်ပံာ်ထံၣ်ဝဲဒၣ်ကျိၤကျဲလၢကၠီပျီနီၤ ဘၣ်ဆၣ်သနာ်က့ ဒ်သိးသမူသကိးပတဲ 15 နံၣ် 15 နံၣ်န့ၣ် ဂီၤဆူနံၣ် 20 ကမျၢၢ်ဖိထံဖိကီၢ်ဖိလၢ Syria ဘၣ်တူၢ်ဘၣ်ခီၣ်ဘၣ်တၢ်န့ၣ် အမုၢ်ကပီၤလါကပီၤထီၣ်ဝဲဒၣ်ခဲခဲအံၤလံ. ခီဖျိသးလၢခဲခဲပကိးဝဲဒၣ် HTS ဒီး leader ယၤယံၤခဲခဲတဂၤလၢပကိးဝဲဒၣ် Ahmad al-Sharaa တဂၤအံၤသုနီၤ တဂၤအံၤလၢခဲခဲလၢတၢ် Donald Trump လဲၤနုာ်စဲးတၢ်တဂၤမ့ၢ်ဧါ, အဝဲလဲၤမၤနၢၤက့ၤဝဲဒၣ် Syria ပဒိၣ်လၢအသီတဖုအံၤန့ၣ် လၢခံနွံတီၢ်ပူၤန့ၣ်နီၤ စးထီၣ်သ့ဝဲဘျီလၢခံနွံတီၢ်ပူၤန့ၣ် တုၤဒၣ်လဲာ်လၢ Bashar al-Assad န့ၣ် လဲၤစံၣ်က့ၤဝဲဒၣ်လၢ Moscow လၢ Russia ဝ့ၢ်ခိၣ်ဒီးအဖိဒီးအမါ သနာ်က့အပုၢ်အဝဲၢ်ဒီးအဖှဲးန့ၣ် အိၣ်တီၢ်ဒံးဒီဒူၣ်ဒံးလၢ ခးလိာ်သးကယီကယီစဲးပြဲးစဲးပြဲးအိၣ်ဒံး ဘၣ်ဆၣ်သနာ်က့ HTS တဖုတကမၤဝဲဒၣ်လၢပျီရှဲန့ၣ်လီၤ. ဒီးအဝဲန့ၣ်န့ၣ်လၢတၢ်ဂ့ၢ်ကနၤအဃိန့ၣ် အဝဲဒၣ် Ahmad al-Sharaa တဂၤအံၤန့ၣ် အမံၤဒိၣ်ထီၣ်သးဒိၣ်ထီၣ် ဒီးလၢ Europe နာ်က့န့ၣ် တၢ်ထုးက့ၤဝဲဒၣ် sanction သ့ၣ်တဖၣ်န့ၣ် ကယီကယီ ဒီးပှၤထံၣ်ဝဲဒၣ်လၢခဲခဲန့ၣ် မ့ၢ်ကြၢးဝဲဒၣ်န့ၣ်လီၤ. ဘၣ်မနုၤအဝဲနာ်က့ ကအဲၣ်ဒိးမၤကပီၤထီၣ် ကအဲၣ်ဒိး reset က့ၤဝဲဒၣ် ထံဖိကီၢ်ဖိကမျၢၢ်လၢ Syria ကမၤဝဲဒၣ်ဒ်သိးပှၤဂၤအသိးအိၣ်မူအသိး တၢ်အိၣ်မူလၢ normal တၢ်အိၣ်မူလၢ regular ဒ်သိးထံကီၢ်ဂၤမ့ၢ်နီၤ ဒီးမၤဝဲဒၣ်ခဲခဲအဃိန့ၣ်ဒီး Saudi န့ၣ်န့ၣ် အိးထီၣ်ဝဲဒၣ်တၢ်ခွဲးတၢ်ယာ်လၢ Syria အဂီၢ် ဒီးထံၣ်လိာ်သးဒီး Donald Trump ဒီး Donald Trump shake hand လံ ဒီးပှၤတရၢကမၤကအီၣ်ကီးဝဲဒၣ်ဆူမဲာ်ညါန့ၣ်လီၤ. ဒီးဖဲဖဲအံၤဟီဒုဒီး ဒ်သိးပတဲန့ၣ် အဝဲန့ၣ်န့ၣ် အဝဲန့ၣ်တခါလၢ background တစဲးဖိ ဒီးဖဲဖဲအံၤန့ၣ် တၢ်လၢ Ahmad al-Sharaa တဂၤအံၤန့ၣ် အရာဇဝင်တဂ့ၤဘၣ် နမ့ၢ်တဲန့ၣ်ဖးထီ ဟးအိၣ်လၢဃိာ်ပူၤတလံအပူၤကွံာ်န့ၣ် အဝဲန့ၣ်န့ၣ် အိၣ်ဝဲဒၣ်လၢလဲၤမၤတၢ်ဒုးလၢ Iraq လဲၤခးလိာ်သးဒီး လၢ Saddam Hussein bin Laden အစိၤန့ၣ် bin Laden ဝဲလၢ bin Laden Saddam Hussein အစိၤန့ၣ် နသ့ၣ်ညါလီၤ ပြဿနာ ဖဲန့ၣ်ခါန့ၣ် အဝဲအဖှဲးန့ၣ်နီၤ ပကိးဒၣ်လၢ HTS အဖှဲးအံၤန့ၣ် အအိၣ်ဒၣ်ဝဲလီၤဆီဆီတဖှဲး ဘၣ်ဆၣ်သနာ်က့န့ၣ်လၢညါန့ၣ် အဝဲသ့ၣ်န့ၣ် ပာ်ဖှိၣ်အသးဒီး Iraq ပကိးဝဲဒၣ်လၢ Al Qaeda နီၤ ဒ်သိးတဲန့ၣ် တၢ်တရၢန့ၣ် မ့ၢ်တဲအဖုအိၣ်ရၤမး အဃိသတးန့ၣ်ဒီး Al Qaeda တၢ်လၢ Al Qaeda န့ၣ် ကဲဝဲဒၣ်ပှၤဖီၣ်ထီၣ်စုကဝဲၤအၢသီၣ်မၤပူၣ်ထီၣ်လီထီၣ်တၢ်လၢမ့ၢ်ဝဲဒၣ်အမဲရကၤအဒုၣ်အဒါ လၢကီၢ် Iraq အပူၤန့ၣ် ခးလီၤအသး ခးလီၤအသး အဝဲဒၣ်က့ဖဲန့ၣ် ဆၢကတီၢ်န့ၣ်နီၤ ဒုးစၢၤတၢ်က့ ဒုးစၢၤဝဲဒၣ် Iraq တၢ်န့ၣ်န့ၣ် ဒီးဖဲန့ၣ်အခါ အဝဲကဲပျီကၠါလီၤန့ၣ် အဝဲဒုးစၢၤတၢ်ဒီး ပမ့ၢ်တဲလိၤလိၤန့ၣ် ဒုးဘၣ်လီၤအသးဒီးအမဲရကၤဒံးနီၤ ကဲဝဲဒၣ်အမဲရကၤဒုၣ်ဒါဒုးလီၤသးလၢညါ ဒုးလီၤသးလၢညါလၢ Iraq အဝဲဒၣ်အစိၤန့ၣ် တၢ်ဒုးအစိၤဖဲန့ၣ် ဒီးဘၣ်ဆၣ်သနာ်က့လၢလီၢ်ခံအတၢ်န့ၣ်တကဲဘၣ်နီၤ တကဲဘၣ်လၢလီၢ်ခံလီၤ အဝဲဟဲက့ၤပျီနုာ်ကဒါဝဲဒၣ်ဆူ Syria ကီၢ်ပူၤဒီး အတၢ်ပညိၣ်န့ၣ် ပာ်လီၤဝဲဒၣ်လိၤလိၤလၢအဝဲတဟးမၤတၢ်ပူၤဒီးလီၤထီၣ်ဒီးဟးဃုဒုၣ်ဒါဒီးထံကီၢ်ဂၤလၢၤဘၣ်. အတၢ်ပညိၣ်န့ၣ်လိၤလိၤလၢခဲအံၤန့ၣ် ကဟဲက့ၤမၤထူၣ်ဖျဲးဒီးဝဲဒၣ် ပှၤ Syria ကမျၢၢ်ဖိထံဖိကီၢ်ဖိလၢကထူၣ်ဖျဲးဝဲဒၣ်လၢပဒိၣ်လၢအၢသီလၢပကိးဝဲဒၣ် Bashar al-Assad ဖိန့ၣ်ဒီး ဂဲၤလိာ်ဝဲကရၢကရိသးဒီးန့ၢ်ဘၣ်ဝဲဒၣ် support ယဲနီၤ ခီဖျိသးလၢအဝဲတၢ်ဆၢတဲာ်ဒီးဆၢထၢၣ်ဝဲဒၣ်န့ၣ် လိၤလိၤလၢကမျၢၢ်ဖိထံဖိကီၢ်ဖိအဂီၢ် လၢကဒီသဒၢဝဲဒၣ်ဒီးကထီဒါဝဲဒၣ် ပဒိၣ်ပပှၢ်သီတဖုန့ၣ်ဒီး အဝဲ Saudi န့ၣ်က့မၤစၢၤအီၤက့ လၢတၢ်စုတၢ်ဝဲၤကျိၣ်စ့လၢအလိၣ်န့ၣ်ဒီး အိၣ်ဝဲဒၣ်ဒီးတၢ်ဂံၢ်ဆူၣ်ဘါဆူၣ်တုၤဒၣ်လဲာ်ခံနွံတီၢ်ပူၤန့ၣ်နီၤ ဒ်သိးပတဲန့ၣ် civil war တၢ်ဒုးလၢ Syria ကီၢ်ပူၤ 15 နံၣ် 20 န့ၣ် လၢခံနွံတီၢ်ပူၤန့ၣ် လီၤပှီၢ်ဝဲဒၣ်လၢ HTS လၢ leader တဂၤအစုပူၤ တၢ်ရဲၣ်တၢ်ကျဲၤအဃိန့ၣ်ဒီး ဘၣ်တၢ်စံးပတြၢၤစ့ၢ်ကီးက့ ဒီးအဝဲန့ၣ်လၢခံန့ၣ် ပျီကွံာ်ဝဲဒၣ်အမံၤ လၢညါအမံၤတမ့ၢ်တၢ်တဖျၢၣ်အံၤဘၣ်မ့ၢ်နီၤ မံၤလၢအၢ အိၣ်ဒီးရာဇဝင်လၢအၢ အၢသီဒိၣ်မး ခးလိာ်သးဒီးအမဲရကၤလၢညါ ဘၣ်ဆၣ်သနာ်က့ဒီး ခဲခဲအံၤဒုန့ၣ် အဝဲကၠီညါလိာ်သးဝဲဒၣ်ပျီပျီရှဲရှဲ ဆၢတဲာ်လိာ်သးလၢတမၤဘၣ်ဃးသးဒီးကလုာ်ဒူၣ် မ့ၢ်ဝဲပှၤဖီၣ်တၢ်စုကဝဲၤ ပှၤပူလီၤတၢ်နီတဖုလၢၤဘၣ် အိၣ်ဒၣ်ဝဲလိၤလိၤ ဒီးအတၢ်ပညိၣ်န့ၣ်လၢကမၤ ပတဲတမ့ၢ်ကျဲဟဲက့ၤဝဲဒၣ်လၢတၢ်ကပီၤ ဟဲကဲဝဲဒၣ်လၢ positive မ့ၢ်နီၤ တမၤတၢ်အၢတၢ်သီလၢၤဘၣ် က bring ဝဲဒၣ်ထံဖိကီၢ်ဖိကဘျၢဒဲလၢတၢ်ထူၣ်ဖျဲးအဖီခိၣ်န့ၣ်ဒီးတၢ်သဘျ့အဖီခိၣ်န့ၣ်ဒီး အဝဲန့ၣ်ဘၣ်တၢ်စံးထီၣ်ပတြၢၤအီၤ ဒီးဘၣ်တၢ်ဘၣ်သူၣ်ဘၣ်သးအီၤလၢထံကီၢ်ဂၤဒီး ပှၤ lift က့ၤဝဲဒၣ် sanction သ့ၣ်တဖၣ်န့ၣ် ကယီကယီဒီးအကတၢၢ်န့ၣ်မ့ၢ်ဝဲဒၣ်လၢကီၢ်အမဲရကၤခဲခဲန့ၣ်လီၤ. ဒီးအီၤန့ၣ် အဝဲဒၣ် လၢအပူၤကွံာ်န့ၣ် အၢထဲလဲၣ်တအၢထဲလဲၣ်န့ၣ် ဟးအိၣ်ဘၣ်လၢဃိာ်ပူၤလၢအမဲရကၤဖီၣ်ဖုနုာ်ဖီၣ်ဖုနုာ်လၢ Iran တၢ်ဒုးဖဲန့ၣ် တဘျုးဘျီညါ တၢ်လီၢ်တဘျုးတီၤညါလၢတဲဝဲဒၣ်လၢဂ့ၢ်န့ၣ် ပတတဲလၢၤဘၣ်. ပမ့ၢ်တဲလၢအရာဇဝင်တဂ့ၤဘၣ်န့ၣ် ပမ့ၢ်တဲလၢညါန့ၣ် ဒုးဘၣ်လိာ်အသးဒီးအမဲရကၤ Trump သနာ်က့ခဲန့ၣ် နိးစဲးဘၣ်လိာ်သးဒီးအမဲရကၤကီၢ်ခိၣ် President Trump လံန့ၣ်လီၤ. အဝဲန့ၣ်တၢ်ဆီတလဲတၢ်မၤနၢၤဖးဒိၣ်ညါ လၢ Saudi တၢ်မၤနၢၤလီၤ. ပမ့ၢ်ကွၢ်ခဲခဲန့ၣ် Saudi အတၢ်မၤနၢၤ နတဲလၢ နမ့ၢ်ကွၢ်လၢ credit န့ၣ် နဟ့ၣ်ဝဲဒၣ်လၢ Donald Trump တသ့ဘၣ်. ဘၣ်ဆၣ်သနာ်က့ Donald Trump န့ၣ် ခီဖျိသးလၢအဝဲန့ၣ် န့ၢ်ဝဲတၢ်ဘျုးတၢ်ဖှိၣ်လၢ Saudi လၢအလဲၤလီၤဝဲဒၣ်လၢ Arab ထံကီၢ်သၢဘ့ၣ်လၢကဲဒိၣ်ခဲအံၤန့ၣ် ကဲနလီၢ်ကီၢ်တၢ်ဝဲအံၤ ယမၤန့ၢ်နၤ ယလီၢ်ကီၢ်တၢ်ဝဲအံၤ ယကဘၣ်မၤန့ၢ်နၤ အဝဲန့ၣ်ဘၣ်ဟ့ၣ်ဝဲဒၣ် credit လၢ Saudi ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်ဒီး Trump ဒီးမၤထွဲဝဲဒၣ်သ့ မၤထွဲဝဲဒၣ်အဖီခိၣ်န့ၣ်ဒီး မ့ၢ်တၢ်လၢအကြၢးကြၢးဒီး ပတသ့ၣ်ညါဘၣ်. သနာ်က့ဒီးလၢတၢ်ခဲခဲအံၤန့ၣ် consequence ကပိာ်ထီၣ်ဝဲဒၣ်လၢအမဲရကၤဒီး အံၣ်စရ့လးအလီၢ်ခံန့ၣ် တဘျုးမံၤဒံးတမူတကိးသ့ၣ် အန့ၣ် စးထီၣ်အသးဒ်လီၤ. မ့ၢ်ကွၢ်တကပၤဒီး အကဲဝဲဒၣ် အဝဲဒၣ် Arab ထံကီၢ် Middle East အပြဿနာန့ၣ် တၢ်ကဘှါရှဲအီၤဒီးပီၢ်စးထီၣ်အသးလံ. မ့ၢ်ဒ် the first step လီၤနီၤ အဝဲန့ၣ် ဒီးအိၣ်ဝဲဒၣ်ဒီးဒ်အံၤဒ်အံၤဖီခိၣ်န့ၣ်ဒီး ကၠီညါလီၤဝဲဒၣ်လံ ဒီးအဝဲဒၣ်န့ၣ် ပကတဲတ့ၢ်မးလၢ Arab အအါရှးလၢအကဲဝဲဒၣ်ခဲခဲအံၤ Syria ပဒိၣ်ကီၢ်ခိၣ်ခဲခဲတဂၤန့ၣ် လၢညါန့ၣ် အမဲရကၤန့ၣ် လူၤပှ့ၤဝဲဒၣ်အခိၣ်သၣ်ဃံပှၤလၢမ့ၢ်မၤသံတဂၤန့ၣ် ကဟ့ၣ်ဝဲဒၣ် dollar တကကွဲၢ်မ့ၢ်နီၤ, dollar တကကွဲၢ်မ့ၢ်အကွဲၢ်တဆံလံ တၢ်ပ့ၤနီၣ်တက့ၢ် အအကွဲၢ်တဆံ အဝဲဒၣ် အကွဲၢ်တဆံမ့ၢ်ဝဲ 10 လါ dollar အကွဲၢ်တဆံနီၤ, လၢအမ့ၢ်န့ၢ်ဝဲဒၣ်ပှၤတဂၤအခိၣ်သၣ်ဃံတဖျၢၣ်အံၤမ့ၢ်နီၤ, ဒီးလၢလီၢ်ခံန့ၣ် ခဲကဲန့ၣ် တၢ် lift ကွံာ်ဝဲဒၣ်လံ တၢ်ထုးကွံာ်ဝဲဒၣ်လံ တလိၣ်လၢၤဘၣ်, လိၣ်တလိၣ်ဒၣ် Donald Trump မးလဲၤနိးဆံးသးဒီးအီၤလံဒီး ဒ်သိးပတဲမ့ၢ်ဆ့ၣ်နီၤ တဲဒၣ်လံ ကမၤတကိးအီၣ်တကိးဆူမဲာ်ညါန့ၣ်လီၤ. အဝဲန့ၣ် မ့ၢ်တၢ်ဆီတလဲဖးဒိၣ်လၢတမၤကြီသးလၢနံၣ် 20 တီၢ်ပူၤနီၤ, ဒီးအဃိသတးန့ၣ်ဒီး Syria တမ့ၢ်ဝဲဒၣ်ဒ်သိးလၢညါလၢၤဘၣ်, ကဲဒ်သိးလၢညါတသ့လၢၤဘၣ်, ဘၣ်မနုၤဃိလဲၣ် ကဘၣ်အိၣ်မူဝဲဒ်သိးလၢ ထံကီၢ်အဂုၤအဂၤ neighbor country အိၣ်မူဝဲဒၣ်ဒ်သိးပဟ့ၣ်တၢ်ဒိဒ်သိးလၢ Lebanon ပဒိၣ်သ့ၣ်တဖၣ်န့ၣ်နီၤ အိၣ်မူဝဲဒၣ်ဒ်န့ၣ်အသိး, ဒီးလၢပက့ၤကွၢ်ဒၣ်လၢ Yemen, Yemen လၢတမ့ၢ်လၢ Houthi တဘၣ်နီၤ, Yemen လၢ အကဲ Yemen ပဒိၣ်သ့ၣ်တဖၣ်လၢပကိးဝဲဒၣ် legal government သ့ၣ်တဖၣ်န့ၣ် အိၣ်မူအသိး ကဘၣ်အိၣ်မူက့ၤဝဲဒၣ်ဒ်န့ၣ်အဖီခိၣ်န့ၣ်ဒီး ကမၤတကိးအီၣ်တကိးဒီး ကပီဝဲဒၣ်ဒီးပှၤထံကီၢ်အသ့ဝဲဒၣ်, ဒ်ဒီးပကထံၣ်ဘၣ်ဝဲဒၣ်လၢဆူမဲာ်ညါန့ၣ်လီၤ. ဘၣ်ဆၣ်သနာ်က့န့ၣ် ခဲကဲပကလဲၤဝဲဒၣ်ဆူ Abraham Accord တစဲးဖိနီၤ, ပကဒုးသ့ၣ်နီၣ်သးစဲးဖိ Donald Trump မၤတၢ်သ့နီၤ, လၢပဝဲဒၣ်တထၢနာ်က့န့ၣ် မၤဝဲတၢ်ကဲထီၣ်က့ ဘၣ်ဆၣ်သနာ်က့ဒ်သိးန့ၣ် ကဲထီၣ်ကဲထီၣ် ကဲထီၣ်ခဲခဲအံၤ အဝဲဟးဂီၤခဲ ကဲထီၣ်ခဲဟးဂီၤခဲအံၤ, ဒီး Abraham Accord အိၣ်ဖဲလဲၣ် ခီဒီးယဃုတဘၣ်ဒီး ယကလဲၤဃုတစဲးဖိနီၤ, အိၣ်ဝဲဒၣ်ဖဲအံၤ, အဝဲန့ၣ်ပတဲဘၣ်သးတစဲးဖိဝံၤလံနီၤ. ကဲ, ဖဲဖဲအံၤနီၤ ဖျါထီၣ်စဲး way back to 2020 နီၤ က့ၤကဒါလၢ 2021 တထၢလၢ Trump ပၢတၢ်န့ၣ် ပှၤဝဲဒၣ်ဖဲအံၤစဲးဖိ ပကိးဝဲဒၣ် Abraham Accord န့ၣ်နီၤ မ့ၢ်တၢ်မနုၤလဲၣ်ဖဲဖဲအံၤန့ၣ် sorry Abraham Accord တၢ်အၢၣ်လီၤန့ၣ်နီၤ ဘၣ်တၢ်မၤအီၤလၢ Washington DC ဘၣ်တၢ်မၤအီၤလၢ Washington DC နီၤ, ဒီးအကဲဝဲဒၣ်ပှၤ representative ဖဲဖဲန့ၣ် left to the right နီၤ အိၣ်ဝဲဒၣ်မတၤမတၤလဲၣ်, အမဲရကၤ နီၤ Bahrain, အံၣ်စရ့လး, United Arab Emirates ဒီး Morocco နီၤ, ဒီး Sudan နီၤ, တၢ်သ့ၣ်တဖၣ်အံၤန့ၣ် ပှၤတရၢအံၤန့ၣ် မၤဝဲဒၣ်တၢ်အၢၣ်လီၤ, နီၤ မၤဝဲဒၣ်တၢ်အၢၣ်လီၤန့ၣ် ဆၢကတီၢ်ဖဲန့ၣ်နာ်က့ Netanyahu ကဲကီၢ်ခိၣ်က့လီၤနီၤ, Netanyahu ကဲဝဲဒၣ်အံၣ်စရ့လးအဃိန့ၣ် ဖဲဖဲန့ၣ်န့ၣ် က့ၤကွၢ်က့ၤဝဲဒၣ်ထံကီၢ်သ့ၣ်တဖၣ်လၢအကပိာ်ကပၤန့ၣ် အကဲလၢထံကီၢ်လၢအအိၣ်ဘူးဒီးအံၣ်စရ့လး ဘၣ်ဆၣ်သနာ်က့ အတဘၣ်လိာ်သးဒီးအံၣ်စရ့လးဘၣ်, ပြဿနာသ့ၣ်တဖၣ်န့ၣ်န့ၣ် ထံရူၢ်ကီၢ်သဲးယီၤ စံးဘှါယဲယီၤ ဘၣ်မနုၤဃိလဲၣ် တၢ်လၢပဘၣ်နၢ်ပၢၢ်အီၤရှဲရှဲန့ၣ် Arab သ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် ဆၢထၢၣ်ဝဲဒၣ်လၢ Palestine ထံဖိကီၢ်ဖိကမျၢၢ်န့ၣ် ကဘၣ်အိၣ်ဒီးကီၢ် တ့ထီၣ်န့ၢ်ဝဲကီၢ် ဘၣ်အိၣ်တၢ်သဘျ့ ဘၣ်အိၣ်ဒီးလဲၣ်မ့ၢ်နီၤ, ဒီး Palestine ဒီးတဘၣ်လိာ်သးဒီးအံၣ်စရ့လးမ့ၢ်ဧါ, အဃိသတးန့ၣ် ပှၤတရၢအံၤ အဝဲခိၣ်ခံခိၣ်လာ် ဘၣ်လဲၤဖီၣ်လိာ်စုခီဖျိသးလၢ Donald Trump ကျဲၤန့ၢ်ဝဲသ့ၣ်တၢ်ဖဲ 2020 September 15 သီလၢ နိစဲးလီၤသး လၢလီၢ်ခံန့ၣ် ပတဲတ့ၢ်မးလၢ Morocco န့ၣ် join ဝဲဒၣ်လၢ December မ့ၢ်နီၤ, Morocco ဒီး Sudan န့ၣ် join ဝဲဒၣ်လၢလီၢ်ခံတနံၣ် ဒီးမ့ၢ်ကလဲၤဟီဒီးတဖျါတလံၤ ကဲ Sudan န့ၣ် join က့ၤဝဲဒၣ်ဖဲ 2021 January, Morocco န့ၣ် join က့ၤဝဲဒၣ်ဖဲ December 2020 နီၤ, အခီၣ်ထံးန့ၣ် စးထီၣ်သးလၢ United States, Bahrain ဒီး United Arab Emirates နီၤ UAE ဒီးအံၣ်စရ့လး တၢ်လၢအဝဲဒၣ်မတၤလဲၣ် တၢ်လၢ Abraham Accord န့ၣ် မ့ၢ်တၢ်မနုၤလဲၣ်, ဖဲ agreement သ့ၣ်တဖၣ်န့ၣ် အိၣ်ဒီဒူၣ် ပမ့ၢ်တဲလၢအဝဲဒၣ်အဖုၣ်အဆၢအိၣ်ဟီဒ်န့ၣ် တၢ်အၢၣ်လီၤသ့ၣ်တဖၣ်လၢအဝဲသ့ၣ်မၤဝဲဒၣ်န့ၣ် ကဘၣ်မၤသကိးတၢ် ကဘၣ်ပီလိာ်သး ကဘၣ်အိးထီၣ်က့ၤ business ကဘၣ်အိးထီၣ်က့ၤ အထံရူၢ်ကီၢ်သဲးတဘၣ်အ့ၣ်လိာ်သး တဘၣ်ခးလိာ်သးဘၣ်နီၤ, ပမ့ၢ်တဲလၢမၤတၢ်အၢၣ်လီၤလံဘျီဒ်န့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးဖီၣ်လိာ်စုဒီးမၤသကိးအီၣ်သကိးလီၤ. အဝဲန့ၣ် တၢ်လၢပနၢ်ပၢၢ်လီၤနီၤ, အဃိန့ၣ် ဘၣ်မနုၤလဲၣ် problem သ့ၣ်တဖၣ်န့ၣ် တဘၣ်အိၣ်လၢၤဘၣ်မ့ၢ်နီၤ, ဖဲဖဲန့ၣ်ဒီး အဝဲသ့ၣ်န့ၣ် အိးထီၣ်က့ၤဝဲဒၣ်မ့ၢ်လၢထံရူၢ်ကီၢ်သဲးကျဲမ့ၢ်ဂ့ၤ က့ၤအိးထီၣ်က့ၤ embassy မ့ၢ်ဂ့ၤ အိးထီၣ်က့ၤဝဲဒၣ်မူကပိာ်လိၤမ့ၢ်ဂ့ၤ ထံကီၢ်ကီၢ်တဘ့ၣ်တဘ့ၣ်ကဘီယူၤလိာ်သးန့ၣ် ဒ်လဲၣ်ဒ်လဲၣ်ဂ့ၤဒီး ဝံၤအဖီခိၣ်န့ၣ်ဒီး လၢလီၢ်ခံနီၤ Saudi န့ၣ် အခီၣ်ထံးခါန့ၣ် က join ဝဲဒၣ်က့, ဒီး Saudi န့ၣ်က့န့ၣ် တၢ်လၢ Saudi အဝဲဒၣ်အံၣ်စရ့လးန့ၣ် တၢ်ရ့လိာ်မုာ်လိာ်တဘၣ်လိာ်သးအါဘၣ်. ဒ်သိးပတဲန့ၣ်ဒီး အတမ့ၢ်တၢ် Saudi ဘၣ် UAE မ့ၢ်ဂ့ၤဒီး ထံကီၢ်လၢအကဲဝဲဒၣ် Arab သ့ၣ်တဖၣ်န့ၣ်န့ၣ် အကွၢ်ဟုၣ်ဝဲဒၣ်အံၣ်စရ့လးအခီၣ်ခါ ဘၣ်ဃးလၢအံၣ်စရ့လးအီၤဒ်န့ၣ် ပသ့ၣ်ညါလၢအဒုၣ်ဒါမ့ၢ်ဝဲဒၣ် လိၤလိၤကတၢၢ်ဘူးကတၢၢ်အီၤဒ်န့ၣ် အကဲဝဲဒၣ် Palestine မ့ၢ်ဧါ, ဒီး Palestine အရၢန့ၣ် ကဲထီၣ်ကဒီး ပှၤဖီၣ်တၢ်စုတၢ်ဝဲၤတဖုတဖုတဖု ဒီးဟဲဒုးတၢ်ဒီးအံၣ်စရ့လး, ဒီးပတဲညီလၢ Palestine ဃီဃီလီၤ အတဘၣ်လိာ်သးဘၣ် ဝံၤဖဲန့ၣ်လီၤ Palestine အံၣ်စရ့လး, ဒီး ပြဿနာ သ့ၣ်တဖၣ်န့ၣ်န့ၣ် အဖီခိၣ်န့ၣ်ဒီး Arab အီၤဒ်န့ၣ် ဖဲလၢအံၣ်စရ့လးမၤဝဲဒၣ်ဒီး Saudi အီၤဒ်န့ၣ် ဖဲလၢအဝဲအံၣ်စရ့လးမၤဒၣ်တၢ်ဒုးက့ၤစးထီၣ်ဒါဒီး Hamas န့ၣ်အီၤဒ်န့ၣ် အဝဲ ထုးယံၤထီၣ်ကွံာ်အသး ဘၣ်မနုၤဃိလဲၣ် အဝဲဘၣ်ယိၣ်ဝဲဒၣ်လၢအမ့ၢ်ပီဒံးဝဲဒၣ်ဒီးအံၣ်စရ့လးတံၢ်တံၢ်န့ၣ် ခဲကအု အံၣ်စရ့လးဒုးတၢ်ခးတၢ်မၤသံမၤဝီတၢ်န့ၣ် ကတွံၢ်နုာ်ဃုာ်ဒီးမ့ၢ်နီၤ UN သ့ၣ်ဟီၣ်ခိၣ်ဒီဖျၢၣ်ကကွၢ်ကၠိအဝဲထုးယံၤထီၣ်ဒီးအသး တကဲထီၣ်ဒီးဘၣ်ဒီး ခဲခဲအံၤ လၢ Trump ဟဲက့ၤကဒါအသီတဘျီန့ၣ် Middle East အတၢ်ပညိၣ်ဝဲအံၤန့ၣ် ပၣ်ဃုာ်ပၣ်ဂီၢ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး ဖဲဖဲအံၤန့ၣ်နီၤ မ့ၢ်တကိးနီၤ Abraham Accord န့ၣ် ပၣ်ဝဲဒၣ်ဒီးအံၣ်စရ့လးနီၤ အံၣ်စရ့လးဒီး Syria ပဒိၣ်ခဲအံၤ ဆိကမိၣ်ဘၣ်လီၤသးဘၣ်နီၤ တဘၣ်လီၤသးဘၣ် အဃိသတးန့ၣ်ဒီး ပတဲလၢတဘၣ်လီၤသးဘၣ်န့ၣ်ဒီး အကိညါဒ်န့ၣ်လၢအပူၤကွံာ်တဖုဒံး သနာ်က့ဒီး ခဲခဲအံၤန့ၣ် Donald Trump န့ၣ် ကွဲနုာ်ဝဲဒၣ် Syria အကီၢ်ခိၣ်ပဒိၣ်ခဲခဲတဂၤအံၤန့ၣ်လၢ ကဘၣ် join စ့ၢ်ကီးဝဲဒၣ် Abraham Accord တခါအံၤ ဒ်သိးပတဲန့ၣ်မ့ၢ်နီၤ အဝဲအံၤ ကဘၣ် join စ့ၢ်ကီးဝဲဒၣ်န့ၣ် ပကကွၢ်မ့ၢ်ကဲထီၣ်သ့ဧါတသ့ဧါ အမ့ၢ်ကဲထီၣ်ဒုဒီး တၢ်ကမုာ်ခုၣ်ထီၣ်ဖးဒိၣ်ညါ ကမုာ်ခုၣ်ထီၣ်ဒံးဖဲန့ၣ် တကဆူး ပမ့ၢ်တဲဒုန့ၣ် တကဆူးဘၣ် တမ့ၢ်အါကဆူးဘၣ် အိၣ်ထီၣ်ဒံးလၢ Iran ဒံး အိၣ်ထီၣ်ဒံးလၢ Hamas ဒံး Hezbollah ဒံး Hezbollah ဒံးဒီးအဝဲ Houthis ဒံး တဝံၤတဘၣ် Houthi န့ၣ် ခးတၢ်ရၣ်လံတနံၤညါ ပကတဲသး လၢတၢ်ကစီၣ်လီၢ်ခံတဘိ ဒီးအဝဲဒၣ် အဖီခိၣ်န့ၣ်ဒီး မ့မ့ၢ်အဝဲဒၣ် လၢ Syria က join ဝဲဒၣ် Abraham Accord တခါအံၤန့ၣ် လီၤတံၢ်လံ ကဘၣ်လဲၤနိးစဲလီၤဒီး ကဘၣ်လဲၤဖီၣ်လီၤစုဒီး အဝဲဒၣ် Netanyahu ကွၢ် Netanyahu ခဲခဲန့ၣ် straight ယဲနီၤ တၢ်ဒုးဒီးတဝံၤဘၣ် ခဲခဲဒီး အမဲရကၤနာ်က့ဒီး ဂဲၤဝဲဒၣ် game တခါဒီး တၢ်ဘၣ်ဒိက့ၤ အတၢ်ဘၣ်ဒိက့ၤ အမဲာ်သၣ်အံၣ်နၤသၣ်အံၣ်ယဲလၢညါဒီး everything Israel အဝဲဒၣ် everywhere Israel, Israel first တဘျီညါ Israel first လၢၤဘၣ် ပှၤဖျဲးလၢတၢ်ချၢဒံး အဃိန့ၣ် ဘၣ်မနုၤဃိလဲၣ် တၢ်ဘျုးတၢ်ဖှိၣ်လၢကန့ၢ်ဘၣ်အံၣ်စရ့လးတကအိၣ်ဘၣ်ဆၣ်သနာ်က့ Donald Trump လၢ Donald Trump အဂီၢ်န့ၣ် တၢ်ခဲလၢာ်န့ၣ် ကျိၣ်စ့လီၤ. မတၤဂၤစ့အါလဲၣ် ကီၢ်ဖဲလဲၣ်ဘ့ၣ်လဲၣ်စ့အါလဲၣ် မတၤဂၤလၢဟဲမၤ business ဒီးယၤလဲၣ် န့ၣ် အဝဲကလဲၤဝဲဒၣ်ဆိလၢအအိၣ်လီၤ ကပာ်ဝဲဒၣ်လၢနီၣ်ဂံၢ်တၢလီၤ. အဃိသတးန့ၣ်ဒီး ယံာ်ယံာ်ဒီး အံၣ်စရ့လးကဲထီၣ်တၢ်အ့ၣ်လီၤ ပတသ့ၣ်ညါဘၣ်မ့ၢ်နီၤ. အဝဲန့ၣ်တခါလၢတၢ်ရဲၣ်တၢ်ကျဲၤပီစးထီၣ်အသးဒ်လီၤနီၤ. ခဲခဲန့ၣ်ဒီး ဒ်သိးပတဲန့ၣ် ပှၤအါဂၤဝ့ၤဖးဝဲဒၣ်လၢ တဘျီညါအံၤ အဝဲဒၣ် President Trump အမဲရကၤကီၢ်ခိၣ်လဲၤနိးဆဲးလီၤအသးဒီး ပှၤအၢပှၤသီလၢတဘျီခါဒုးလိာ်သးခးလိာ်သးဒီးအမဲရကၤသုးန့ၣ် မ့ၢ်တၢ်လၢကြၢးထဲလဲၣ်တကြၢးထဲလဲၣ် မ့ၢ်ကွၢ်တကပၤအီၤဒီး ပှၤတရၢၣ်အံၤဆီတလဲတၢ်အိၣ်မ့ၢ်ဧါ convert မ့ၢ်ဧါ transform က့ၤအသးမ့ၢ်ဧါ အဃိဒီးမ့ၢ်တၢ်လၢအဂ့ၤလီၤ. ဒီးမ့မ့ၢ်လၢအံၣ်စရ့လးအတၢ်ကွၢ်ဖီလာ်န့ၣ် ဒုၣ်ဒါန့ၣ်ဒုၣ်ဒါလီၤ. You never know, we never know. အဃိသတးန့ၣ်ဒီး တသ့ၣ်ညါဘၣ်နီၤ တဂၤကၢ်တၢ်ဆိကမိၣ် Netanyahu မၤတၢ်မၤ အဝဲဒၣ် Donald Trump မၤတၢ်မၤန့ၣ်လီၤ. ဒီးဖဲဖဲအံၤန့ၣ် လဲၤအိၣ်ဒီးဖဲလဲၣ် ယကဒုးနဲၣ်ဒီးတၢ်ဂီၤအသီတဘ့ၣ်နီၤ information အသီတခါ information အါရမး ကဲနီၤ အထံၣ်အကွဲးဝဲဒၣ်ဖဲအံၤ အကွဲးဝဲဒၣ်ဖဲအံၤထံၣ်အံၤ Trump meet with Syria president အဝဲဒၣ် Shara မ့ၢ်နီၤ who once fought US troops တဘျီခါလၢ ပှၤတဖုအံၤပှၤတရၢအံၤ ဒုးလိာ်အသးဒီးအမဲရကၤသုး လၢ Iraq တၢ်ဒုးလိ Saddam Hussein ကၠိန့ၣ် ပတဲန့ၣ် 20 ဘျဲၣ် 20 တီၢ်ပူၤဖဲန့ၣ် ဆံးန့ၣ်ဆၢကတီၢ်န့ၣ်မ့ၢ်နီၤ သနာ်က့ဒီးခဲခဲဒီး become friend နီၤ friend လီၤယံာ်လီၤကဲ partner ဒီး ခဲကအုလီၤမ့ၢ်နီၤ ဒီး ဖဲဖဲအံၤန့ၣ် ပကကွၢ်ဝဲဒၣ်လၢတၢ်ဂီၤတခါအံၤ ကဲခဲခဲအံၤတနံၤညါအံၤဒ်န့ၣ် တၢ်ကစီၣ်ပာ်ဖျါန့ၢ်ပှၤလၢ Donald Trump လဲၤဝဲဒၣ်ဆူ Qatar နီၤ အဝဲ Qatar Qatar ဖးလၢ Qatar န့ၣ်ဘၣ်လီၤ ဖးညီနုၢ်လၢ Qatar မ့ၢ်နီၤ တၢ်ယိၤန့ၣ်ဖးဝဲဒၣ်လၢ ယိၤဖးဝဲဒၣ်လၢ Qatar ဘၣ်ဆၣ်န့ၣ် ယဖးလၢ Qatar လီၤ ဒီးအဝဲအံၤနီၤ Donald Trump လဲၤဝဲဒၣ်ဆူ Qatar န့ၣ် လဲၤထံၣ်လိာ်သးဒီး ကစီၤပၤ မျိုးအနွယ် ခိၣ်အနၢ်ဖဲန့ၣ် အိၣ်ဒီးတၢ်အၢၣ်လီၤမနုၤလဲၣ် Donald Trump မၤန့ၢ်ဒီးတၢ်အၢၣ်လီၤသီတခါလံနီၤ ခဲခဲအံၤန့ၣ် အဝဲဒၣ် Qatar န့ၣ် sign ဝဲဒၣ် agreement တၢ်အၢၣ်လီၤန့ၣ် ကမၤဝဲဒၣ် မနုၤလဲၣ် billion 200 အကဘီ200 လၢ Donald Trump ပၢတၢ်ကၠိအံၤလီၤနီၤ တၢ်လွံၢ်နံၣ်တၢ်ပူၤလီၤန့ၣ် ကပှ့ၤစၢၤဝဲဒၣ် Donald Trump အကဘီယူၤ မ့ၢ် Donald Trump ကဘီယူၤဘၣ် ခီပညီအမဲရကၤတ့ထီၣ်ဝဲဒၣ်ကဘီယူၤဘိအ့ၣ်တရၢတဘီနီၤ 160 jet အါကံဖိညါနီၤ 160 jet စံးတၢ်န့ၣ်ဒီး နမ့ၢ်ပှ့ၤစၢၤဒီး ပှၤလၢတ့ဆါကဘီယူၤဒီး က့ကန့ၢ်လီၤဒီး ပှၤမၤတၢ်ဖိတၢ်မၤကအိၣ်လီၤ ဒ်သိးပတဲန့ၣ် ကတ့ထီၣ်ကဘီတၢ်ကဘီယူၤဒီး က့ခီဒီးလိၣ်ဒံးဝဲဒၣ် ကဟဲဒ်လၢကီၢ်တဘျုးဘ့ၣ်ဒံးဒီး ခဲဒီးအ့ၣ်လိာ်အ့ၣ်လိာ်သးဒီးတၢ်ဒုးတၢ်ယၤလၢ trade war စံးဘှါယံၤဒီး မ့ၢ်အက့ခီဟဲဒ်လဲၣ်ဒီး ပတသ့ၣ်ညါဘၣ်နီၤ မ့ၢ်ကဘီယူၤအ quality ပှဲၤလဲၣ်ပှဲၤပနၢ်တပၢၢ်ဘၣ် ဒီးအဝဲအံၤန့ၣ် လၢ Donald Trump ပတဲတ့ၢ်မးလၢ တၢ်မၤနၢၤသီတခါလၢပှၤမၤတသ့ဘၣ်န့ၣ် မၤဝဲသ့ ဘၣ်မနုၤလၢ Trump အီၤဒီး အကဲဝဲဒၣ် businessman န့ၣ် တၢ်ခဲလၢာ်လၢအမၤဝဲဒၣ်န့ၣ်ဒီး နီၣ်ဂံၢ်တၢန့ၣ် ကဘၣ်မ့ၢ်ဝဲဒၣ်လၢ တၢ်ဟဲနုာ်ဝဲဒၣ်လၢအထံအကီၢ် သနာ်က့အလဲၤတၢ်ခဲကဲန့ၣ် တမ့ၢ်အဝဲဒၣ် government to government မ့ၢ်ဘၣ်နီၤ အဝဲန့ၣ် government to government န့ၣ် လဲၤဃုန့ၢ်ဝဲဒၣ် တၢ်ဖံးတၢ်မၤလၢကီၢ်အမဲရကၤအဂီၢ်ဒီးပာ်စ့ၢ် လၢအကစၢ် personal ဒၣ်ဝဲ အ family business ဒီးပာ်စ့ၢ် ကတဲန့ၣ်မ့ၢ်နီၤ ကလဲၤတ့ထီၣ်အ tower ကလဲၤတ့ထီၣ်အ casino ကလဲၤတ့ထီၣ် မ့ၢ်အ golf အပှၤတီၢ် golf အလီၢ်အကျဲသ့ၣ်တဖၣ်န့ၣ် လၢပှၤထံပှၤကီၢ်ဒီးကန့ၢ်ဘၣ်စ့ဒီဒိၣ်ဒီထၢစ့ၢ်ကီး ဒီးဘၣ်မနုၤအဃိလဲၣ် ဆၢကတီၢ်ခဲကဲန့ၣ် မ့ၢ်တၢ်ဆၢကတီၢ်လၢဂ့ၤလၢ Donald Trump အဂီၢ် လီၤဒီးအ family သ့ၣ်တဖၣ်န့ၣ် မ့ၢ်အဲၣ်ဒိးဃုဝဲဒၣ်စံးဘှဲယဲၢ်ကျိၤကျဲ ပှၤထံပှၤကီၢ်န့ၣ် နသူဝဲဒၣ်န position ဖဲနအိၣ်တၢ်စိဒီမီၤဆိကတီၢ်န့ၣ် ပှၤကွၢ်မဲာ်နၤ နမၤသ့မ့ၢ်ဝံၤဘျီန့ၣ်န့ၣ် အဝဲဒၣ်နမ့ၢ်လီၤကီၢ်ခိၣ်ဝံၤလီၢ်ခံန့ၣ် ဘၣ်သ့ၣ်သ့ၣ်နလဲၤန့ၣ်က့ ပှၤတကွၢ်နမဲာ်ဘၣ်. မ့ၢ်နီၤ ဘၣ်မနုၤလဲၣ်ခဲကနံၣ်န့ၣ် အဝဲ bring ဝဲဒၣ် America's business ဟးဃုဝဲဒၣ်ထံကီၢ်လၢကဲဒိၣ်ကဲထီသ့ၣ်တဖၣ် စ့သ့ၣ်တဖၣ်န့ၣ် အိၣ်အါဖျဲၣ်န့ၣ် အဝဲလဲၤန့ၢ်စ့ဒီဒူၣ်ဒီထၢ လၢကဟဲကၠီးဝဲဒၣ်ကီၢ်အမဲရကၤ စံးဘှဲယဲၢ်ဒိၣ်ထီၣ်လဲၤထီၣ်ဝဲဒၣ်ဆူမဲာ်ညါ ဒီးမ့ၢ်တၢ်လၢအဂ့ၤလီၤ တကမၣ်ဘၣ်. ဒီးလၢအကစၢ်နာ်က့န့ၣ်န့ၣ် ဒီးဘၣ်ဆွံနုာ်ဃုာ်စ့ၢ်ကီးအသးလၢနီၢ်ကစၢ်တၢ်ဘၣ်ဘျုးဘၣ်ဖှိၣ် ကစၢ်ဘၣ်မၤဝဲဒၣ် business စ့ၢ်ကီးန့ၣ်လီၤ. ဒီးအဂၤတကပၤဒီးလၢထံရူၢ်ကီၢ်သဲးနာ်က့န့ၣ် အဲၣ်ဒိးမၤဃူမၤဖိးစ့ၢ်ကီးဝဲဒၣ်လၢ Middle East လၢအ့ၣ်လိာ်သးအ့ၣ်လိာ်သးဆူၣ်သ့ၣ်တဖၣ်န့ၣ် တၢ်ဘၣ်ဂိၢ်ဆူၣ်သ့ၣ်တဖၣ်န့ၣ် အဲၣ်ဒိးပာ်ဖှိၣ်က့ၤဝဲတပူၤဃီ ဒီးတၢ်တခါန့ၣ်ဒီးပာ်ဖှိၣ်န့ၣ်တန့ၢ် ပတသ့ၣ်ညါဘၣ်နီၤ ပကကွၢ်ဝဲဒၣ်ဒီးခဲခဲဒီးပှၤစးထီၣ်သးဒ်လီၤ. ဒီးတၢ်လၢယလီၤစ့ၣ်ဝင်စါန့ၣ်ဟီဒ်န့ၣ်လၢ Syria တခါန့ၣ်လီၤ. အဝဲကဘၣ်လဲၤဝဲနုာ်ဝဲဒၣ်လၢ Abraham Accord ဒီးအဝဲန့ၣ် Donald Trump ဃ့ဝဲဒၣ်စ့ၢ်ကီးလၢ Syria ကဘၣ်မၤထွဲ ဒီး Syria နာ်က့န့ၣ် တုၤလၢနမုၢ်ပှီၤလါပှီၤလၢန့ၣ် နဘၣ်လဲၤယ့လီၤစ့ၢ်ကီးဝဲဒၣ် နကျိၣ်နစ့န company သ့ၣ်တဖၣ် နဘၣ်လဲၤဆီလီၤဝဲဒၣ်စ့ၢ်ကီးလၢ ကီၢ်အမဲရကၤန့ၣ် အဝဲတၢ်တခါန့ၣ်လၢ Donald Trump မ့ၢ်လဲၤမၤဒီး business လဲၤကတိၤတၢ်ဒီးကီၢ်ဖဲလဲၣ်တဘ့ၣ်လဲၣ်န့ၣ် ပှၤကဘၣ်မၤဝဲတၢ်တခါန့ၣ်မ့ၢ်နီၤ ပှၤဘၣ်လဲၤအိးထီၣ် ကၠီးထီၣ်ဝဲဒၣ်န company ကၠီးထီၣ်နစံာ်ပျီ ကၠီးထီၣ် အဝဲဒၣ် နထိၣ်နဆီလဲၤဘုၣ်အီၤလၢကီၢ်အမဲရကၤန့ၣ် လဲၤမၤဖှိၣ်တကိးဝဲဒၣ်စံးဘှါယဲလၢကီၢ်အမဲရကၤဘ့ၣ်န့ၣ်အပူၤန့ၣ်မ့ၢ်နီၤ အဝဲန့ၣ်တခါလၢ Trump ဒ်န့ၣ် တၢ်ပညိၣ်ဝဲဒၣ် မ့မ့ၢ်လၢ business ခါဒ်မၤတကသ့လၢဘၣ်ဃးလၢ Abraham Accord န့ၣ် တၢ်လၢယအိၣ်ခိးကွၢ်ကၠူၣ်န့ၣ် အံၣ်စရ့လးလီၤ ခဲခဲန့ၣ် တၢ်အံၣ်စရ့လးဒီး ကဘၣ်နိးဆဲးလီၤက့ၤသးဒီး ကဘၣ်အ့ၣ်လိာ်ကွံလိာ်က့ၤသးဒီး ဒုၣ်ဒါန့ၣ် မ့ၢ်အကဲထီၣ်သးညီက ပမ့ၢ်က့ၤကွၢ်က့ၤလၢ the prophecy သ့ၣ်တဖၣ်အပူၤဒီး တၢ်ကွဲးသးသ့ၣ်မနုၤသ့ၣ်ဟီဒုဒီး ဘၣ်ယၤတလိၤအါအါလဲၣ် နာ်က့သ့ၣ်ညါဘၣ်မ့ၢ်နီၤ တၢ်ပှၤလၢအနၢ်ပၢၢ်ဝဲဒၣ်တၢ်သ့ၣ်တဖၣ်န့ၣ်ဒီးတယာ်ကဘၣ်လီၤ. အန့ၣ်တခါနီၤ ခဲကအု ပကထံၣ်လီၤကဒီးသးလၢတၢ်ကစီၣ်အိၣ်ဒံး လၢ Europe ဒီးအိၣ်က့နီၤ ခဲခဲန့ၣ် ခဲကအု ပကက့ၤဒၣ်လၢအံၣ်စရ့လး ဒီး Houthi နီၤ Houthi ခးကဒီးလံ အဝဲန့ၣ် ပကတဲလိာ်သးလၢ ဖဲမုၢ်ခဲခဲအံၤဒုဒီး အံၣ်စရ့လးဒီး အမဲရကၤဒီးအစံးတပျ့ၤဒိၣ်ဒိၣ်ဘၣ်နီၤ အဝဲဒၣ်အမဲရကၤဒီးတခးလၢ Houthi လၢၤဘၣ် သနာ်က့ အံၣ်စရ့လးဒီးခးလိာ်သးလၢ Houthi ဒီး Houthi ခးအံၣ်စရ့လးဒံး ပကတိၤကီၢ်လိာ်သးမ့ၢ်နီၤ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ.